ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, ဖဲမဟါတနံၤယလဲၤဟ့ၣ်တၢ်မၤစၢၤ လၢကစၢၢ်ခိၣ်ကျိကျါ လၢထီၣ်ကစၢၢ်သဝီတဖျၢၣ် တဖျၢၣ်တဖျၢၣ်တဖျၢၣ်, ဒီးလဲၤကျဲတၢ်န့ၣ်ဖးယံာ်ညါ, ဒီးအဝဲယဟဲက့ၤလီၤဘျီဒီးမုၢ်ဘၣ်လီၤ, ယဟဲက့ၤဆ့ၣ်ကွၢ် message ဒီး ပှၤသံကွၢ်သံဒိးယၤ, ဒီးပှၤအဲၣ်ဒိးသ့ၣ်ညါ တဲမိၢ်နံၣ်ဒါအဂ့ၢ်ပိာ်ထွဲ တၢ်ကစီၣ်သ့ၣ်တဖၣ်န့ၣ် လဲၤတုၤကဖုလဲၣ်, အဲၣ်ဒိးသ့ၣ်ညါအါထီၣ်ဝဲဒၣ်, ဘၣ်ဆၣ်နာ်က့ဒီးန့ၣ်ဒီး တၢ်လၢယအဲၣ်ဒိးတဲပၠးဂ့ၤက့ၤတံၤသကိးသ့ၣ်တဖၣ်န့ၣ် တဲမိၢ်နံၣ်ဒါအကစီၣ်ခဲခါအံၤန့ၣ်ဒီး ပကတဲတ့ၢ်မးလၢ တအိၣ်ဂၢၢ်ဒံးဘၣ်, ဘၣ်မနုၤအဃိသတးလဲၣ်ဒီး ဝံသးစူၤ အမိၢ်ဒီးတဲတမံၤ, ပှၤလၢအိၣ်လၢကဘီထံပူၤယဲၢ်ဂၤဒီးတဲတမံၤ, ပှၤလၢအလဲၤမၤစၢၤတၢ်သ့ၣ်တဖၣ်ဒီးတဲတမံၤ, ဝံၤဘျီန့ၣ် မုၢ်ဂဲၤဒိခွါဂဲၤဒိလၢကဲတကိးလိာ်သးဒီးတဲမိၢ်နံၣ်ဒါသ့ၣ်တဖၣ်ဒီးတဲဒီးတမံၤ, ဘၣ်ဆၣ်နာ်က့ဒီးန့ၣ် အါဒၣ်တၢ်တက့ၢ်န့ၣ် မ့ၢ်ဒၣ်ပှၤလၢအအိၣ်ဃူဝဲဒၣ်တဲမိၢ်နံၣ်ဒါခဲလၢာ်လီၤ. လၢပှၤကကတိၤအၢကတိၤသီဒုတအိၣ်ဘၣ်, မ့ၢ်အိၣ်န့ၣ် ကအိၣ်ဒၣ်တၢ်ထဲပှၤယဲၢ်ဂၤလၢကဘီထံပူၤန့ၣ်လီၤ. ဘၣ်မနုၤအဃိသတးလဲၣ် ဒ်သိးဒီးတၢ်ကမၣ်သုတလီၤတီလၢအသူဝဲသ့ၣ်တဖၣ်ခိၣ်ဘၣ်ဂ့ၤန့ၣ် ခွံပူၤဝဲဒၣ်အခိၣ်ခွံလၢအစ့ၣ်ထံၣ်ဆွဲထံၣ် စ့ၣ်ထံၣ်ဆွဲထံၣ်မးမးလီၤ. အဃိသတးဒီးန့ၣ်ဒီး ပထံၣ်ဘၣ်တၢ်ဂ့ၢ်န့ၣ် ဟဲအါထီၣ်အါထီၣ်အသကိးန့ၣ် လဲၢ်ထီၣ်လဲၢ်ထီၣ်ဝဲဒၣ်ရုၢ်ရုၢ်, ပတီၢ်တုၤဒၣ်လဲာ်လၢတၢ်ကူတၢ်ကၤလၢပှၤပိာ်ခွါသ့ၣ်တဖၣ်ကူကၤဝဲဒၣ်န့ၣ် မ့ၢ်အဆ့ကၤညါခီဧါ, မ့ၢ်အထူၣ်ဖျိခီဧါ, မ့တမ့ၢ်ဘၣ်ခီန့ၣ်ဒီးလၢ အဂုၤအဂၤသ့ၣ်တဖၣ်န့ၣ်ဒီး မ့ၢ်အလိၤဘျုးအဘၣ်တၢ်ဝၤအီၤခီ မနုၤမတၤန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ဟဲကဲထီၣ်ဒီဒူၣ်ဒီထၢ. အဃိသတးဒီးန့ၣ် ယဆိကမိၣ်သးလၢခိးကနၣ်ကွၢ်လၢတၢ်ဂ့ၢ်သ့ၣ်တဖၣ် မ့ၢ်အိၣ်ဂၢၢ်တစဲးဘၣ် ယကတဲပၠးဂ့ၤက့ၤ တံၤသကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးတဲမိၢ်နံၣ်ဒါအဂ့ၢ်န့ၣ်လီၤ. ဘၣ်ဆၣ်ခဲခဲအံၤ ယကမၤဆိဘၣ်စၢၤလၢ Russia အဂ့ၢ်တစဲးဖိ, Russia ဒီး Ukraine ဖဲမဟါတနံၤန့ၣ် ယိၤအတၢ်ကစီၣ်တခါ နဲနၢ်ကွဲးလီၤဝဲဒၣ်ဖဲ လါထီၣ် 1 သီ 3 2022 တၢ်ဆၢကတီၢ်ဖဲမနၤ 9 နၣ်ရံၣ် 3 ပနံး, အဝဲကွဲးဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ สื่อนอกเผยคนไทยบริจาคเงินช่วยยูเครน บางส่วนสมัครเป็นทหารอาสาสู้รัสเซีย တၢ်ကစီၣ်ပာ်ဖျါထီၣ်ဝဲဒၣ်လၢတဲဝဲ ကီၢ်ချၢအတၢ်ကစီၣ်ပာ်ဖျါဝဲဒၣ်လၢ ယိၤအခီပညီ Thailand သ့ၣ်တဖၣ်န့ၣ် မၤဘူၣ်လီၤဝဲဒၣ်စ့, မၤဘူၣ်မၤစၢၤဝဲဒၣ် Ukraine လၢကျိၣ်လၢစ့သ့ၣ်တဖၣ် ဒီးတနီၤနီၤန့ၣ် တဲဝဲ ကလဲၤကဲဝဲဒၣ် အဝဲ Ukraine အသုးဒ်သိးဒီးကလဲၤဒုးဝဲဒၣ်ဒီး Russia န့ၣ်လီၤ. တၢ်ကစီၣ်န့ၣ်ကွဲးဖျါဝဲဒၣ်ဖဲမဟါတနံၤ 1 သီ 2022 website တခါကိးဝဲဒၣ် Coconut Media တမ့ၢ်ဃိးဘီၣ်ထံ media ဘၣ်နီၤ, တၢ်တခါအံၤ ပာ်ဖျါဝဲဒၣ် ဒီးတၢ်ကစီၣ်လၢအဂုၤအဂၤသ့ၣ်တဖၣ်လၢ Hong Kong သနာ်က့ လၢ Asia အတၢ်ကစီၣ်တဘျုးခါညါ နီၢ်ကွဲးစ့ၢ်ကီးဝဲဒၣ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤ, ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်လၢဖဲ အဝဲဒၣ် Ukraine အပဒိၣ်သ့ၣ်တဖၣ်န့ၣ်ဒီး ကတိၤလီၤဝဲဒၣ်လၢလိၣ်ဘၣ်ဝဲဒၣ်တၢ်မၤစၢၤလၢထံဂၤကီၢ်ဂၤ လီၤဆီဒၣ်တၢ်ပှၤပိာ်ခွါ လၢအဝါတနၢ်အိၣ်သ့ၣ်တဖၣ် လၢသူၣ်ဆူၣ်သးဆူၣ်သ့ၣ်တဖၣ် မ့ၢ်အဲၣ်ဒိးလဲၤကဲဝဲဒၣ် Ukraine အသုးန့ၣ် ခီပညီဟီၣ်ခိၣ်ဒီဖျၢၣ်လီၤနီၤ, တမ့ၢ်ထဲ Thai ဘၣ်နီၤ, ခဲလၢာ်ကလုာ်ဒူၣ်ခဲလၢာ်လီၤ, လၢမ့ၢ်အဲၣ်ဒိးလဲၤဒုးစၢၤ Ukraine အတၢ်န့ၣ် Ukraine န့ၣ် အဝဲဒၣ်အိးထီၣ်ဝဲဒၣ် လၢသုကဟဲဝဲနုာ်မၤစၢၤအသုဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ် တဲဝဲဒၣ်တုၤမ့ၢ်လၢတၢ်တခါဝံၤဘျီန့ၣ်ဒီး ဖဲမဟါတနံၤ Ukraine အမီၤသီပာ်ဖျါထီၣ်ဝဲဒၣ် Ukraine မီၤသီလၢကီၢ်ကၠီၣ်တဲၣ်ပူၤနီၤ လၢဘီကီးပူၤ ပာ်ဖျါထီၣ်ဝဲဒၣ် ယိၤတစှၤန့ၣ်ဒံးခံဂၤဘၣ် လၢပာ်ဖျါထီၣ်ဝဲဒၣ် အတၢ်အဲၣ်ဒိးလၢကလဲၤဒုးစၢၤဝဲဒၣ် Ukraine လၢ Russia န့ၣ်လီၤ. အဃိသတးန့ၣ်ဒီး တုၤမ့ၢ်လၢတၢ်ကစီၣ်တခါအံၤပၢၢ်ထီၣ်ဘျီန့ၣ် ပှၤ အဝဲဒၣ်ထံဂၤကီၢ်ဂၤထံကီၢ်လၢအိၣ်ဘူးသ့ၣ်တဖၣ်န့ၣ်ဒုး နကွၢ်ဒီးအနီၣ်ဂံၢ်စှၤဒုးစှၤမးနီၤ ခံဂၤဘၣ်ဆၣ်နာ်က့န့ၣ်ဒီး ယဆိကမိၣ်သးလၢလၢခံတမ့ၢ် ကအါထီၣ်ဒံးယဲၢ်တဲတဘၣ်ဘၣ်. အဃိသတးန့ၣ် တုၤမ့ၢ်လၢတၢ်တခါဟးထီၣ်ဘျီန့ၣ် ပှၤ အဝဲ ကဲဝဲဒၣ်တၢ်ကစီၣ်လၢအမံၤဒိၣ်ဒိၣ်မးနီၤ ဝံၤဘျီန့ၣ်ဒီးပှၤ Ukraine လၢအအိၣ်လၢယိၤကီၢ်သ့ၣ်တဖၣ်သနာ်က့ လဲၤမၤဘူၣ်လီၤစ့ တကးဒံးဘၣ် တဲဝဲဒၣ်ယိၤသနာ်က့လဲၤမၤဘူၣ်လီၤလၢအါန့ၢ်အန့ၣ်န့ၣ် ပှၤ Russia ဖိသ့ၣ်တဖၣ်လၢအအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်သနာ်က့ အပှၤတူၢ်ဝဲဒၣ်တန့ၢ်က့ဘၣ်နီၤ ဒီးအပဒိၣ်သ့ၣ်တဖၣ်တၢ်ဖံးတၢ်မၤအံၤန့ၣ် လဲၤမၤဘူၣ်လီၤစ့အိၣ်ဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး Ukraine အကီၢ်ခိၣ် Zelensky န့ၣ် ပာ်ဖျါထီၣ်ဝဲဒၣ်လၢပှၤတဂၤလၢ်လၢ်မ့ၢ်ဂ့ၤ လၢမ့ၢ်လဲၤကဲစၢၤ Ukraine အသုးလၢကတြီဆၢ Russia အံၤန့ၣ် ပှၤသ့ၣ်တဖၣ်အံၤန့ၣ် တဘၣ်တၢ်သံကွၢ်သံဒိးအီၤ တလိၣ်ဃ့ visa ဘၣ် သုလဲၤန့ၢ် direct တပျၢ်ဃီန့ၣ်လီၤ. အဝဲန့ၣ် ယိၤတၢ်ကစီၣ်နဲနၢ်ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ကဲ ဝံၤဘျီန့ၣ် တၢ်ကစီၣ်လၢအဂၤတခါကဒီး နီၢ် Matichon Online ကွဲးလီၤစ့ၢ်ကီးဝဲဒၣ်ဖဲမဟါ 1 သီ 3 2022 မုၢ်ဟါလီၤ 5 နၣ်ရံၣ် 44 ပနံး အဝဲတၢ်ကစီၣ်တခါအံၤန့ၣ် မတံၤဆိ online ကွဲးလီၤဝဲခိၣ်တီ อดีตหน่วยรบพิเศษอังกฤษเยอรมัน ตอบรับเสียงร้องเซเลนสกี้ มุ่งหน้ายูเครนสู้ศึกรัสเซีย တဲဝဲဒၣ်လၢ အဝဲဒၣ် special သုးလီၢ်လံၤ ဒ်အမ့ၢ်ဝဲဒၣ် အဲကလံးကီၢ် Germany ကီၢ်သ့ၣ်တဖၣ်န့ၣ် အဝဲဒၣ်အၢၣ်လီၤတူၢ်လိာ်ဝဲဒၣ် Ukraine အကီၢ်ခိၣ်အတၢ်ဃ့ထီၣ် Zelensky န့ၣ် ဃ့ထီၣ်ဝဲဒၣ် အဃိသတးဒီး အသုဝဲသ့ၣ်တဖၣ်န့ၣ် အၢၣ်လီၤဝဲဒၣ်လၢကလဲၤ ဒီးဒုးစၢၤဝဲဒၣ် Ukraine န့ၣ်လီၤ. အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ website Daily Mail အဲကလံးအတၢ်ပာ်ဖျါထီၣ်ဝဲဒၣ်လၢ အဲကလံးအသုးလီၢ်လံၤသ့ၣ်တဖၣ် အသုဝဲသ့ၣ်တဖၣ်န့ၣ် သူၣ်ဆူၣ်သးဂဲၤ လၢကလဲၤဒုးစၢၤဝဲဒၣ် Ukraine အတၢ်န့ၣ်လီၤ. အဃိသတးဒီးန့ၣ် ပှၤသ့ၣ်တဖၣ်အံၤမ့ၢ်လဲၤန့ၣ် ဒ်သိးဒီးယတဲမုၢ်ကီၢ်န့ၣ် visa ပှၤတသံကွၢ်သံတအီၤဘၣ် လဲၤန့ၢ် direct န့ၣ်လီၤ. တဲဝဲဒၣ် Gary Bonini အသးအိၣ်ဝဲဒၣ်နံၣ် 30 တၢ်တဂၤန့ၣ် အသးဒုးညါဘီလီၤ ဘၣ်ဆၣ်နာ်က့ဒီး ကဲသုး 12 နံၣ်လံ အခီပညီကနုာ်လီၤကဲသုးလၢ 21 နံၣ်ခါလံ, 21 နံၣ် 22 နံၣ်ခါလံ. အဝဲကဲဝဲဒၣ်အဲကလံးအသုး ဒီးမ့ၢ်စ့ၢ်ကီးဝဲဒၣ်ပှၤအဲကလံး အ citizen ဒီးအဝဲဒၣ်တဝီညါအံၤ တဲဝဲ သးကလဲၤနုာ်လီၤလၢ Ukraine ပူၤ ဒ်သိးဒီး သးကလဲၤဒုးစၢၤဝဲဒၣ် Ukraine ကလဲၤတြီသကိးဝဲဒၣ် Russia အတၢ် ပကတဲဒ်လဲၣ် အတၢ်ပျုၢ်တၢ်တြီတဘျီညါအံၤန့ၣ်လီၤ. အဃိသတးဒီးန့ၣ် အဝဲတဲဝဲဒၣ် သးဝဲန့ၣ် သးတၢ်လဲၤခီဖျိအိၣ် သးခီဖျိဘၣ် Afghanistan အတၢ်ဒုးန့ၣ်ခံဘျီ အဃိသတးန့ၣ် တဲဝဲဒၣ်သးထံၣ်ဘၣ်တၢ်လၢအကဲထီၣ်သးလၢ Ukraine သ့ၣ်တဖၣ်အံၤန့ၣ် ပကတဲဒ်လဲၣ်ခီလဲၣ် ဒုးထိၣ်ဂဲၤဝဲဒၣ်သးသး ဒုးထိၣ်ဂဲၤသးသးလၢသးအိၣ်ဃိဒိတသ့ဘၣ် တၢ်တခါအံၤ ဘၣ်မနုၤအဃိသတးလဲၣ် Ukraine အပှၤထံဖိကီၢ်ဖိသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်နးတၢ်ဖှီၣ် ဒီးကျိချံပှၤသၣ်တၢ်ဘၣ်ဒိဘၣ်ထံးတၢ်ဆူၣ်မဲာ်ကဲၤမဲာ် ဒီးတဲဝဲဒၣ် တနွံညါအံၤလၢအလၢာ်န့ၣ် သးကလဲၤခီဃီၤဝဲဒၣ်ဆူ အဝဲ Ukraine အကီၢ် ဒ်သိးဒီး ကလဲၤကဲသကိးဝဲဒၣ် Ukraine အသုးလၢကတြီဆၢသကိးဝဲဒၣ် Ukraine အထံအကီၢ်န့ၣ်လီၤ. ဒီးအဂၤတဂၤန့ၣ်ဒီး အဝဲသးအိၣ်ဝဲဒၣ် အအိၣ်ဝဲဒၣ် 28 နံၣ် တၢ်တဂၤအံၤန့ၣ် အအိၣ်အဟဲဝဲဒၣ်လၢ Edinburgh အကဲစ့ၢ်ကီးဝဲဒၣ်သုးတၢ်တဂၤအံၤန့ၣ် အဝဲကဲဝဲဒၣ်သုးန့ၣ် ခဲလၢာ်န့ၣ် 6 နံၣ် ဒီးအဝဲဒၣ်တဲဝဲသးအပူၤကွံာ်န့ၣ် အဝဲခံဂၤတဂၤနီၤ အပူၤကွံာ်န့ၣ် သးလဲၤဟးဘၣ်လၢ Ukraine သးလဲၤအိၣ်ဘှံးအိၣ်သါဘၣ်လၢ Kyiv အခီပညီန့ၣ် လၢ Ukraine အဝ့ၢ်ဖးဒိၣ်အပူၤ အဝ့ၢ်ခိၣ်ပူၤ ဒီးသးထံၣ်ဘၣ်လၢပှၤဖဲန့ၣ်န့ၣ် အိၣ်ဒီးတၢ်မဲာ်မုာ်နါဆၢတူၢ်လိာ်သးဂ့ၤမး အဃိသတးဒီးန့ၣ် တဲဝဲဒၣ်ဝ့ၢ်လၢအဃံအလၤတဖျၢၣ်အံၤန့ၣ် မ့ၢ်ကဟးဂူာ်ကဟးဂီၤန့ၣ်ဒုး သးတူၢ်လိာ်အီၤတသ့ဘၣ် တဲဝဲဒၣ် ဘၣ်မနုၤအဃိသတးလဲၣ် တၢ်ဂ့ၤတၢ်ဝါတၢ်ဃံတၢ်လၤဒ်န့ၣ် ကြၢးဘၣ်လၢကဘၣ်အိၣ်ဂၢၢ်ဆိးကျၢၤ မ့ၢ်ဝ့ၢ်တဖျၢၣ်လၢအမုာ်တၢ်ဘှ့ၣ်တၢ်ဘှီၣ် တၢ်တဘံဘူစၢၤသၢကလးကကန့ၣ်ဘၣ်. အဃိသတးန့ၣ်ဒီး တဲဝဲလၢ သးမ့ၢ်တလဲၤဝဲနုာ်မၤစၢၤဘၣ်ဒုး သးဘၣ်ယိၣ်လၢ တၢ်ဟးဂူာ်ဟးဂီၤန့ၣ် ကကဲထီၣ်ဘၣ်ဖုးအသးဒ်သိးဒီး Iraq ဒ်သိးဒီး Syria လၢအပူၤကွံာ်သ့ၣ်တဖၣ်အဃိသတးဒီးန့ၣ် အဝဲအံၤ မ့ၢ်ဝဲဒၣ်တၢ်လၢ သးတူၢ်လိာ်တကဲဘၣ်န့ၣ်လီၤ. အဝဲန့ၣ် တဲဝဲဒၣ် ပှၤအဲကလံးဖိတစှၤန့ၢ်ဒံးခံဂၤဘၣ်. ဝံၤဘျီန့ၣ် အဂၤသ့ၣ်တဖၣ်န့ၣ်ဒီး ပၣ်ဃုာ်စ့ၢ်ကီး တစှၤန့ၢ်ဒံးအဂၤလၢ 10 ဘၣ် ပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး တဲဝဲဒၣ်လၢအသုဝဲန့ၣ် ကလဲၤခီလီၤဝဲဒၣ် လၢတနွံညါအံၤနွံဖးဖီ ဒီးအခီပညီန့ၣ် တဲဝဲဒၣ်ဒ်တဘျုးခါညါ ဘၣ်ဆၣ်နာ်က့ဒီး ယကမၤလီၤဖုၣ်န့ၢ်က့ၤ ဒီပုၢ်ဒီဝဲၢ်သ့ၣ်တဖၣ် လၢပှၤသ့ၣ်တဖၣ်အံၤန့ၣ် ကလဲၤနုာ်လီၤ ဒီးဒုးစၢၤဝဲဒၣ် Ukraine န့ၣ်လီၤ. အဝဲန့ၣ် သုးလီၢ်လံၤသ့ၣ်တဖၣ် ကဲယကဟံးန့ၢ်ဒီးလၢအဂၤတခါကဒီးနီၤ. အဂၤတခါကဒီး ပကထံၣ်ဘၣ်လၢခဲခါအံၤန့ၣ် ဟီၣ်ခိၣ်ဒီဖျၢၣ်န့ၣ်ဒီး အဝဲ တြီသကိးဝဲဒၣ် boycott သကိးဝဲဒၣ် Russia လၢကျဲအဘိဘိ မ့မ့ၢ်လၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်ဒီး ဘၣ်ထွဲဘၣ်ဃးလိာ်သးဒီးကျိၣ်ဒီးစ့အဂ့ၢ်အကျိၤ ပထံၣ်ဘၣ်လၢအဝဲ ပှၤ Russia ဖိသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲ ဖဲလၢ အဝဲ Europe တကပၤ အဝဲ sanction boycott ဝဲဒၣ် Russia န့ၣ် အဃိသတးဒီး Russia အစ့ ruble န့ၣ် လီၤဝဲဒၣ်တထံၣ်ဃီအပှ့ၤလီၤ ဒီး ဝံသးစူၤ ဒီးပှၤ Russia ဖိသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢဒ်ယံာ်ထီၣ်န့ၣ်ဒီး တၢ်ဒုးတၢ်ယၤမ့ၢ်ယံာ်န့ၣ် ကျိၣ်စ့သ့ၣ်တဖၣ်န့ၣ် အပှ့ၤကလီၤရုရု ဒီးဘၣ်ယိၣ်ဝဲဒၣ်လၢစ့သ့ၣ်တဖၣ်န့ၣ် ကကဲထီၣ်ဘၣ်ဖုးက့ၤကးခိခီပညီစ့လၢအလုၢ်အပှ့ၤတအိၣ်ဘၣ်န့ၣ်လီၤ. အဃိသတးလၢတၢ်တြီဆၢအါမံၤအါမံၤအကျါန့ၣ် အဝဲဒၣ် website အိၣ်တခါ ယဆိကမိၣ်လၢယမ့ၢ်ကိးထီၣ်မံၤဒ်သုကသ့ၣ်ညါလီၤ. တၢ်ကစီၣ်တခါန့ၣ် ကွဲးဝဲဒၣ်လၢ snoop.com ကွဲးလီၤဝဲဒၣ်ဖဲမဟါစ့ၢ်ကီး ဖဲမုၢ်ဃ့လီၤ 1 နၣ်ရံၣ်ဒီး 3 ပနံး တၢ်ကစီၣ်ခိၣ်တီတဲဝဲဒၣ်လၢ Pornhub ร่วมคว่ำบาตรรัสเซีย บล็อกผู้ใช้งานเข้าเว็บไซต์ တၢ်လၢ Pornhub န့ၣ် ယဆိကမိၣ်လၢ အဝဲဒၣ်အါတက့ၢ်ပှၤပိာ်ခွါလီၤ ယဆိကမိၣ်သး မျးကယၤ 99 တပိာ်ခွါလီၤ ပိာ်မုၣ်တကနုာ်လီၤကွၢ်တအိၣ်က့ၤကလီၤ ယဆိကမိၣ်သး တၢ်ထဲယၤမးန့ၣ် ယတကနၣ်ဃုာ်တၢ်ဂ့ၢ်တၢ်ကျိၤဘၣ်တခါမးန့ၣ် ယသ့ၣ်ညါမံၤဒံး တၢ်လၢ Pornhub န့ၣ် အကဲမနုၤအ website လဲၣ်. အဃိသတးဒီးန့ၣ် တဲဝဲဒၣ် Pornhub website န့ၣ် အဝဲဒၣ် sanction သကိးဝဲဒၣ် Russia နီၢ် ပှၤလၢအိၣ်လၢ Russia ကီၢ်သ့ၣ်တဖၣ်န့ၣ် နုာ်လီၤကွၢ်တန့ၢ်ဘၣ်န့ၣ်လီၤ. တဲဝဲဒၣ် မၤစၢၤလၢအသနၢၣ်ဒၣ်ဝဲက့ၤလီၤ. ကဲ အဃိသတးဒီးန့ၣ် တဲဝဲဒၣ်တၢ်ကစီၣ်န့ၣ် ပာ်ဖျါဝဲဒၣ်လၢပှၤနီၢ်ဒိၣ် website လၢပှၤနီၢ်ဒိၣ်နုာ်လီၤကွၢ်ဝဲဒၣ်ဆူၣ်ကွၢ်ဝဲဒၣ်ကဲအမံၤဝဲဒၣ်လၢ Pornhub တခါန့ၣ် အဝဲဒၣ် ပကတဲကလဲၣ် ပံးဃာ်ဝဲဒၣ်ပှၤ Russia ဖိ ဒ်သိးဒီးသုတနုာ်လီၤကွၢ်ဝဲဒၣ် website တခါအံၤန့ၣ်တဂ့ၤန့ၣ်လီၤ. တန့ၢ်ဘၣ်တဂ့ၤန့ၣ်လီၤ. အဃိ အဝဲကဲထီၣ်တၢ်ကီတၢ်ခဲတခါစ့ၢ်ကီးနီၢ် ကိးမံၤကိးမျိုးလီၤ. Pornhub ပကတဲတ့ၢ်မးလၢ အကဲဝဲဒၣ်ပှၤနီၢ်ဒိၣ် အ website တခါလၢပှၤလဲၤနုာ်လီၤဝဲဒၣ်ဒီး တတဲညီလၢအဂ့ၢ်လၢၤဘၣ် ယဆိကမိၣ်လၢသုကသ့ၣ်ညါ အဝဲအံၤဒီးတၢ်ကစီၣ်န့ၣ်ကွဲးဝဲဒၣ်စ့ၢ်ကီးနီၢ် လၢအသုဝဲသ့ၣ်တဖၣ်န့ၣ် တြီစၢၤသကိးဝဲဒၣ် ဒ်သိးဒီးပှၤသုတနုာ်လီၤကွၢ်တဂ့ၤ ပှၤ Russia နုာ်လီၤကွၢ်တန့ၢ်ဘၣ်တဂ့ၤအဂီၢ်န့ၣ်လီၤ. မ့ၢ်ဝံၤဘျီန့ၣ် တကးဒံးဘၣ် တဲဝဲဒၣ် နီၢ် တၢ်ကစီၣ်အိၣ်တခါကိးဝဲဒၣ် BN Block One အဝံသးစူၤနီၢ် Block None ခဲနီၢ် တၢ်တခါအံၤန့ၣ် အဝဲကွဲးလီၤဝဲဒၣ်ဖဲလီၤဂာ်ဘၣ်ယၤမဟါတနံၤစ့ၢ်ကီး နီၢ် ဝံသးစူၤမုၢ်နံၤမုၢ်သီ OK လါထီၣ် 1 သီ နီၢ် လါထီၣ် 1 သီ ကွဲးလီၤဝဲဒၣ်ဖဲမနၤ 8 နၣ်ရံၣ် 9 ပနံး နီၢ် 8 နၣ်ရံၣ် 9 ပနံးန့ၣ် အဝဲတဲဝဲဒၣ်ဒ်အံၤ Visa ปิดกั้นสถาบันการเงินรัสเซีย ไม่ให้เข้าใช้เครือข่ายจ่ายเงินแล้ว နီၢ် ခါခါအံၤသနာ်က့ တဲဝဲဒၣ် Visa ပှၤသူ card သ့ၣ်တဖၣ်န့ၣ်နီၢ် လၢသူဝဲဒၣ်အကိးဝဲဒၣ်အမံၤလၢ Visa တခါန့ၣ် အသုဝဲသ့ၣ်တဖၣ်န့ၣ် တဲဝဲဒၣ်ပံးဃာ်ဝဲဒၣ် နီၢ် Russia ပှၤလၢအသူကျိ ဝံသးစူၤ ပှၤ Russia ဖိလၢအသူ Visa တနီၤနီၢ် တမ့ၢ်လၢခဲလၢာ်အဂီၢ်ဘၣ် နီၢ် အဃိသတးဒီး ကသူဝဲဒၣ်လၢကပှ့ၤတၢ်လၢကလီၤဒ့ၣ်ကမၢ်သ့ၣ်တဖၣ်န့ၣ် သူအီၤတသ့လၢၤဘၣ် နီၢ် Visa ပံးတံၢ်ဃာ်အသုဝဲသ့ၣ်တဖၣ်န့ၣ်လီၤ. အဝဲန့ၣ် တတဲလၢအဂ့ၢ်လၢၤဘၣ် ယတဲပျးကညီထဲအခိၣ်တီခိၣ်တီလီၤနီၢ် အဝဲန့ၣ် Visa ဝံၤဘျီန့ၣ် အဝဲတခါ Mastercard သနာ်က့ ပၣ်ဃုာ်လၢပှၤကျါက့ၤ နီၢ် တခွ့နုာ်လီၤစ့ၢ်ကီးလီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲမဟါစ့ၢ်ကီးလီၤ. နီၢ် အ Mastercard แบนสถาบันการเงินรัสเซียออกจากเครือข่ายจ่ายเงินแล้ว နီၢ် တဲဝဲဒၣ်လၢ Mastercard သနာ်က့ အဝဲ ban ဝဲဒၣ် နီၢ် สถาบันการเงิน န့ၣ် ဘၣ်ထွဲဘၣ်ဃးလိာ်သးဒီးကျိၣ်စ့လၢ Russia ကီၢ်သ့ၣ်တဖၣ်န့ၣ် အဝဲ ban ဝဲဒၣ် ဆီၣ်ဖျိးထီၣ်ကွံာ်ဝဲဒၣ် လၢတၢ်လီၤကျိၣ်လီၤစ့အကရၢပူၤလံ အ network အချၢလံ တဲဝဲဒၣ်ဒ်န့ၣ် အဝဲန့ၣ် အနီၢ်ကီၢ်န့ၣ် အိၣ်ဒီဒူၣ်ဒံး နီၢ် ဘၣ်ထွဲဘၣ်ဃးလိာ်သးဒီးတၢ်ဂီၤမူသနာ်က့ နီၢ် Hollywood အတၢ်ဂီၤမူ တၢ်လၢ Hollywood န့ၣ် အတၢ်ဂီၤမူန့ၣ် အ company ဖးဒိၣ်အိၣ်တဘျုးခါညါ နီၢ် ဘၣ်တခါခါန့ၣ် အဝဲဒၣ် ပကတဲတ့ၢ်မးလၢ sanction ဝဲဒၣ်လံ တၢ်ဂီၤမူသ့ၣ်တဖၣ်န့ၣ် လၢဘၣ်တၢ်ပျၢ်လီၤလၢဟီၣ်ခိၣ်ဒီဖျၢၣ်န့ၣ် လၢ Russia ကီၢ်န့ၣ် ပှၤတအဲၣ် ပှၤတဟ့ၣ်အခွဲးလၢကလဲၤပျးလၢၤဘၣ် ဒီးတၢ်ဂီၤမူဘၣ်တခါခါန့ၣ် ဘၣ်တၢ်ပျးဝဲဒၣ်ခါခါအံၤအဖၢမုၢ်လီၤန့ၣ် အသုဝဲသ့ၣ်တဖၣ်ထုးဝဲအတၢ်ဂီၤမူလီၤ. တအဲၣ် တဟ့ၣ်ဝဲဒၣ်အခွဲးလၢကဘၣ်တၢ်လဲၤပျးဝဲဒၣ်လၢ Russia အကီၢ်ဘၣ်န့ၣ်လီၤ. အဝဲအံၤန့ၣ် ပကတဲတ့ၢ်မးလၢ ဟီၣ်ခိၣ်ဒီဖျၢၣ် နီၢ် အသုဝဲသ့ၣ်တဖၣ်လၢတၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ မၤသကိးဝဲဒၣ်ဒ်အံၤ ခီဖျိလၢ Russia အကီၢ်ခိၣ်တဂၤန့ၣ် နီၢ် ပှၤတဂၤန့ၣ် လီၢ်ခၢဝဲပှၤလီၤပျံၤမုၢ်နီၢ်နီၢ်နီၢ် ပှၤတဆီၣ်လီၤသူၣ်တဆီၣ်လီၤသးဘၣ်ပှၤတဂၤအံၤ အကျဲန့ၣ်ကမၣ်န့ၢ်အီၤလံန့ၣ် တသ့ၣ်ညါဝဲဒၣ်ဘၣ်. နီၢ် အဲၣ်ဒိးမၤနၢၤ Ukraine တဘ့ၣ်အံၤန့ၣ် အတၢ်ဂ့ၢ်တၢ်ကျိၤန့ၣ် နီၢ်ကီၢ်န့ၣ် တမ့ၢ်တၢ်နီတမံၤဘၣ်. နီၢ် မ့ၢ်တၢ်ဂ့ၢ်တကဲဖိလီၤ. နီၢ် ယကတဲဂ့ၤသုလၢခံ နီ တၢ်ဂ့ၢ်တစဲးဖိလီၤန့ၣ် ဒုးကဲထီၣ်ဝဲဒၣ်လၢတၢ်ဖးဒိၣ်ဖးထီဒ်အံၤ. OK, မ့မ့ၢ်လၢတနံၤညါန့ၣ် ယဆိကမိၣ်တဲပၠး တဘျုးခါညါ, တဘျုးခါညါ, ဒီးယဆိကမိၣ်သးလၢ အဝဲဒၣ် ယကမၤဘၣ်စၢၤပှဲၤပှဲၤအံၤလီၤ. ဘၣ်ထွဲဘၣ်ဃးလိာ်သးဒီး Russia ဒီး Ukraine အဂ့ၢ်အကျိၤ ထဲထဲအံၤဘၣ်စၢၤလီၤ. တၢ်ဘျုးလီၤ.